ဂီၤနံၤဟါလၢအဂ့ၤ, မူသကိးဒီပုၢ်ဒီဝဲၢ် မိၢ်ပၢ်ဖံဖုသရၣ်သမါကိးဒံနီၢ်ဂၤဒဲး ပြူ, ကဲ, စီစီခီနီၢ်ဟဲကဒီးန့ၣ်, ညါယၤကဲခရံာ်ဖိဟံၣ်ဖိဃီဖိမုၢ်နံၤမး ဘျီဒီး, ပဝဲပာ်ဖှိၣ်လိာ်သး, ပဟဲကၠီၤတၢ်သးဝံၤမး, ပကၠီၤတၢ်သးဝံၤမ့ၢ်ဝံၤလီၤန့ၣ်, ပကအီၣ်တကိးမ့ၢ်ယအီၣ်ခီနီၢ်ယံၤမး, ဒီးပကခိးကွၢ်လၢကကနီၤ, ယန့ၣ်လီၤ. ထူၣ်စုတလိၣ်ဘၣ်, တၢ်အဲၣ်တၢ်ကွံဒီးတၢ်သ့ၣ်ညါယၤ မ့ၢ်အိၣ်ဝဲဒၣ်လၢပကြၢး, ဟံၣ်ဖိဃီဖိတၢ်အိၣ်သး, တၢ်ပိာ်ခွါမ့ၢ်အိၣ်ဘၣ်ဆၣ်, ပမ့ၢ်သန့ၤပသးလၢယွၤ, တၢ်ခဲလၢာ်ကလၢဝဲဒၣ် ဒ်သိးပကဒုးဒိၣ်ထီၣ် ပဖိမုၣ်ဖိခွါသ့ၣ်တဖၣ်, လၢတၢ်ကူၣ်သ့ဒီးတၢ်သ့ၣ်ညါယွၤ, လၢမ့ၢ်အိၣ်ဘၣ်ဆၣ်, ပဝဲမိၢ်ပၢ်သ့ၣ်တဖၣ်, ဟံးန့ၢ်ဝံဘၣ်ထုကဖၣ်, မ့ၢ်ဝဲဒၣ်နၤလၢယၤမူဒါ, တၢ်စီဆှံကအိၣ်ဝဲပှၤ ဟံၣ်မုၣ်ဃီပၢ, တၢ်သူၣ်ထီၣ်သကိးပဝဲ, လၢတၢ်အဲၣ်တၢ်ကွံဒီးတၢ်သ့ၣ်ညါယွၤ, ဒ်ပဖိပလံၤတဖၣ်, ကဒိၣ်ထီၣ်ဆူညါ, ဟံးစုနဲၣ်ကျဲ ကဲထီၣ်ဒိၣ်အံၤသ့ဘၣ်. ပလၢပဂီၢ်, ထူၣ်အိၣ်စ့အိၣ်တလိၣ်ဘၣ်, တၢ်အဲၣ်တၢ်ကွံဒီးတၢ်သ့ၣ်ညါယွၤ မ့ၢ်အိၣ်ဝဲဒၣ်လၢပကျါ ဟံၣ်ဖိဃီဖိတၢ်အိၣ်သး, တၢ်ပိာ်ခွါမ့ၢ်အိၣ်ဘၣ်ဆၣ်, ပမ့ၢ်သန့ၤပသးလၢယွၤ, တၢ်ခဲလၢာ်ကလၢဝဲဝဲဒၣ်, ဒ်သိးပကဒုးဒိၣ်ထီၣ် ဖိမုၣ်ဖိခွါသ့ၣ်တဖၣ်, လၢတၢ်ကူၣ်သ့ဒီးတၢ်သ့ၣ်ညါယွၤ တၢ်ကီခဲမ့ၢ်အိၣ်ဘၣ်ဆၣ်, ယဝဲမိၢ်ပၢ်သ့ၣ်တဖၣ်, ဟံးန့ၢ်ဝံဘၣ်ထုကဖၣ်, မ့ၢ်ဝဲဒၣ်နၤလၢယၤမူဒါ, စီဆှံကလိာ်ဝဲပှၤ ဟံၣ်မုၣ်ဃီပၢ, တၢ်သူၣ်ထီၣ်သကိးပဝဲ, လၢတၢ်အဲၣ်တၢ်ကွံဒီးတၢ်သ့ၣ်ညါယွၤ, ဒ်ပဖိပလံၤတဖၣ်, ကဒိၣ်ထီၣ်ဆူညါ, ဟံးစုနဲၣ်ကျဲ ကဲထီၣ်ဒိၣ်အံၤသ့ဘၣ်. ဟံၣ်မုၣ်ဃီပၢ, တၢ်သူၣ်ထီၣ်သကိးပဝဲ, လၢတၢ်အဲၣ်တၢ်ကွံဒီးတၢ်သ့ၣ်ညါယွၤ, ဒ်ပဖိပလံၤတဖၣ်, ကဒိၣ်ထီၣ်ဆူညါ, ဟံးစုနဲၣ်ကျဲ ကဲထီၣ်ဒိၣ်အံၤသ့ဘၣ်. ဟံးစုနဲၣ်ကျဲ ကဲထီၣ်ဒိၣ်အံၤသ့ဘၣ်. ဒီးပဝဲမိၢ်ပၢ် ကဲထီၣ်ဒိၣ်အံၤသ့ဘၣ်. ပဝဲမိၢ်ပၢ် ကဲထီၣ်ဒိၣ်အံၤသ့ဘၣ်. ဒီးပဝဲမိၢ်ပၢ် ကဲထီၣ်ဒိၣ်အံၤသ့ဘၣ်. တၢ်အိၣ်ထီၣ်လၢပှၤလၢတၢ်မံၤပှၤလၢပှၤတၢ်အိၣ်ထီၣ် ယဲဒၣ်န့ၣ် ပနီၢ်ကီၢ်သးတၢ်ဂံၢ်တၢ်ဘါ လၢမ့မ့ၢ်ကီၢ်ဆိၣ်ဂ့ၤဘၣ် တၢ်အိၣ်သ့ၣ်တဖၣ် ပအိၣ်ဒီးပနီၢ်ကီၢ်သးတၢ်ဂံၢ်တၢ်ဘါခံမံၤခံဒဲးခဲလၢာ်ခဲဆ့ ဒီးဆိၣ်ဂ့ၤတၢ်အီၤ ဆိၣ်ဂ့ၤဝဲကိးဂၤလၢခရံာ်အဃိန့ၣ်လီၤ. န့ၣ် ပှၤခဲန့ၣ်ကီး ပြၢခီနီဖးဒါဒီးယမိၢ် နီၢ်စၢ်လီၤဒုးအီၤတဂ့ၤ. နမ့ၢ်နၢၤပှၤပဟံးနၤဝဲ ဆီညၣ်, ဆီညိၣ်, ဆီညိၣ်, အမ့ၢ်ဆီညိၣ်. Spicy ဟဲအီၣ်ခီနီသၢဝီတဝီလံန့ၣ်, သံကွၢ်ခီနီလၢလၢခီပံၤ, မ့ၢ်ကွၢ်ဒီးဘၣ်မ့ၢ်လီၤဘဲ, ခီမ့ၢ်ဂီၤဖဲန့ၣ်, စးပၠးသ့မး, မ့ၢ်လီၤဘဲသ့တမ့ၢ်အီၤသ့ယံာ်လီၤဘဲမုာ်ဘၣ်. တၢ်မုာ်ခံန့ၣ် အီၣ်ပြၢခီနီ မတၤကနံၤတဲတဂၤလဲၣ်. မုၢ်အီၣ်ပြၢ, ဒီးအီၣ်ပြၢခီနီတဂၤပှၤစုန့ၣ်, ဒီးမုၢ်ဂၤစုန့ၣ်, တၢ်တမီန့ၣ်, ဖးဒါမ့ၢ်ဆူလၢဘျီတၢ်လၢဘျီလဲၣ်. ပှၤစုန့ၣ်, နကတုၤ, ဒ်ပှၤပာ်ကၠီၤတုၤတဂၤကဲ တၢ်ကပျီနုာ်ဖဲန့ၣ် မ့ၢ်န့ၣ် နမ့ၢ်ဃါယၤလၢကဒါအဲၣ်ဒိးအံၤတုၤန့ၣ်ဘၣ်. တၢ်ဘူၣ်ကၠီလံ, ဘၣ်န့ၣ်မ့ၢ်န့ၣ်အံၤကီၢ်နီၢ်က့ဘၣ်. ဒ်တၢ်နီၢ်ပျၢ်နဆီယံၤတြီၢ် ဒ်တၢ်ဆီယံၤတြီၢ်, မ့ၢ်ဒၣ်ဆီယံၤတပာ်ဘၣ်. ဘၣ်လၢကီၢ်ပူၤကွဲးတဲတၢ်ဖု, မ့ၢ်ထံၣ်လၢအီၣ်ဆီဒံးမး, လီၤလၢ, ဆီဒံးလီၤလၢဘျိလၢကီၢ်ပူၤလီၤကီးလၢမးန့ၣ်, တၢ်လၢဘဲလီၤနလိၤလံထံၣ်ဘဲလံ. ပှၤလၢအီၣ်မ့ၤအီၣ် ပှၤလၢအီၣ်ခီနီအီၣ်နီၤ, အီၣ်ခီနီအီၣ်လီၤ. ခဲအံၤပှဲၤပဲလၢာ်ဒ်အံၤနၤအံၤ, ခီခီခီ, တၢ်န့ၣ် နကီၤသးလၢနက့သးဒံး နကီၤသးဒံး, တပိာ်ဘျီနဆၢသးကိးဒံး ကီၤသးဘျး, ဘျီဃီလီၤလၢ်, တခါကဘၣ်ပှဲၤမီလဲၣ်နီၤ, ဘၣ်သၢမီလဲၣ်, တနၤဘၣ်သၢမီလီၤ. ကတၢၢ်မီလီၤ, တၢ်ပှဲၤပဲလီၤန့ၣ်, သၢပဲလီၤ, သၢပဲဖးဒိၣ်ညါနီၤ, အိၣ်ဂၤကတၢၢ်မီလီၤ, တၢၢ်မီလီၤ, တၢ်မီတၢ်ဘၣ်ယီၤယဲၢ်ပီၣ်န့ၣ် ပီၣ်သၢပဲကၢ်လံ, သၢပဲပဲလီၤ, သၢပဲ တဟးဒီးဘူၣ်သးဘၣ်ဟဲအီၤ ယဆီခီဒဲး, မ့ၢ်ဆ့ၣ်နီၤ, ကွၢ်ဒီးမူနီၢ်ဆီခီဒဲးဒ်, မၤက့ၤမ့ၢ်ဘျဲၣ်, ဟဲဘၣ်, တၢ်ခွါလဲၤလံနီၤ, ခီနီတပဲာ်ပဲာ်လၢအယၤအံၤ, ပမၤသးဒီးတပဲနီၤ. တၢ်မၤယၤတနံၤညါဘၣ်လၢ ယတၢ်အိၣ်ထံအိၣ်ချ့တဂ့ၤဘၣ်, ယီၢ်န့ၢ်ပှဲၤလီၤ, ဒီးန့ၢ်ပှဲၤဒီးအသးဘၣ်လံဒီး, တၢ်အိၣ်ထံအိၣ်ချ့တဂ့ၤဘၣ်, ဒီးတဟါဒီး, အဒီးပဲန့ၣ်, ဘိးဘၣ်လီၤနၤလီၤ, လူတဲဟါ လူတဲလၢအပဲာ်ဆၣ်ယူၤလီၤ ပှၤတၢ်ပဲကဘၣ်ဝဲမီလဲၣ်နီၤ, ခံမီလၢယဲဘၣ် ခါဒ်ဒီးအဘျီဃီလီၤ, ပလၢန့ၣ်ပူၤလၢလဲၤမနီၤယၤ, ပကအိၣ်လဲၤတနီၤယၤယၤ, တပနီၣ်တိၤယၤ, ခီမုၢ်ဂၤမ့ၢ်ခီ, နီၢ်ဖဲန့ၣ်ယဘၣ်မူရံ န့ၣ် ခီနီၤ, one two three go, တပဲခံဂၤမုၢ်ဂၤတၢ်လဲၤဆိလဲၣ်, တကးတပဲလီၤန့ၣ် ပှဲၤသီသီလီၤန့ၣ် တကးတပဲသီသီလီၤ, two three one go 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 go, တၢ်လၢယိၤကီၢ်လၢယဘၣ်ယၤတဟဲ တဘၣ်ကိၢ်ဆူတၢ် ဖဲလီၤလီၤလီၤ, န့ၣ်မၤလဲၤလၢဖံဖံ, န့ၣ်တပျၢ်ခီဝံၤလံ, န့ၣ်လဲၤလံမိၢ်ပျၢ်ခီလံ, ဒီးဒံးဖးညါ, နစိလံ လၢမွဲဒၣ်န့ၣ်ဒီးန့ၣ်မွဲဒၣ်, မၤလီၤ, ကန့ၣ်နဘၣ်ဟးပြံလၢပှၢ်ဂီၢ်ဒီး နဟးဒုးက့ၤဟးက့ၤဒီး ယဃိလံသးခိၣ်ဖဲလံ, ယပိာ်လိာ်ကိၢ်လၢ, အဘူးဝဲ, မ့ၢ်တီၢ်တနီတမံၤ, မ့ၢ်တီၢ်တနီတမံၤအဘူးဝဲ, တၢ်အီၣ်သံမ့ၢ်အကးလံနီၤလံ, အီၣ်လၢခံပဲဆိဘၣ်ဘၣ်, အီၣ်ကတၢၢ်တပဲလီၤနီၤ, တၢ်ပှဲၤပဲလီၤ, ယဲၢ်ပဲ, တၢ်ကိးဆူမ့ၢ်အတလူၤဒီးကးကိးပူၤလီၤ, တပဲလီၤအိၣ်လီၤတ ၢ်, အတၢ်တကဲထံယီၤဘျီဃီလဲၣ်နီၤန့ၣ်ဘၣ်, ထံယီၤဆီလဲၣ်, ခီနီတပဲပဲ, အမါပ့ၤတံၤအီၤကီန့ၣ်, တပဲတပဲဝဲတပဲပဲ, တီၢ်ပျံၤ မါပ့ၤအီၤန့ၣ်, ပမၤခီနီအံၤ, ခီနီတဘျီ ခီနီတဘျီ, တၢ်နံၤလီၤအဖုၣ်သးလံဖုၣ်သး, ဒီးဘၣ်နီၢ်ပဲၣ်, ဒီးမၤမုာ်နီၢ်မိၢ်နံၤနၤကယီယီလီၤ, သီၣ်ဆံးဆံးဖိယီၤဒီး, နံၤသီၣ်ဆံးဆံးဖိတၢ်, ဃုဘၣ်ကဲဘၣ်, အတၢ်န့ၣ် ကွ့ၢ်န့ၣ်လၢအညါဃီဘဲညါ, မ့ၢ်လီၤယဲၢ်ပဲာ်တဘၣ်လီၤမံၤဘၣ်. လၢယဟံၣ်ဘျုးဒၢမး, ပပဲလီၤ, 10 ဘျဲၣ်, အ 80. ပြၢဘၣ်နီတဂၤဘၣ်, မၤန့ၢ်အဖိဘၢဒ့အကိးယၤ. ဒီးအခီနီတတူၢ်လိာ်န့ၣ် ယလဲၤအီၣ်တဂၤဘူးလၢာ်. မ့ၢ်ယဲၢ်ပဲာ် တၢ်ကီတၢ်ခဲဝဲပှဲၤပှဲၤန့ၣ်, ကဲမူကီး, ပှဲၤလီၤနီၤ, ယဲၢ်ပဲာ်လီၤ. ပမၤတဲဘျီဖဲလီၤ, ကဲမ့ၢ်နီၤ, ပကမၤကတၢၢ် video ဖဲလီၤနီၤ, ဒိၣ်ဖိ, တဲမံၤယၤ, မ့ၢ်ဂ့ၤဒီး like, subscribe, bye bye. ကညီကျၢၤတီ, လ့ bye bye လၢ bye bye. ကညီကျၢၤတီ, YouTube channel. အဒုဒါအီၣ်ခီနီဝံၤ အီၣ်တဘျုးလၢ်, အီၣ်ထံဘီ, အီၣ်ထံဘီ, ဖဲသးန့ၣ်လွံၢ်ခီ, အဝဲပမၤတဘျုးလၢ်, တဘျုးလၢ်တဘ့ၣ်, တက့မး, လၢတခီ လၢခါနထိၣ်တြီပူၤခီလံ. အီၣ်ဘျုးလၢ်သၢဘ့ၣ်လီၤ. Thank you. ပမၤကလီၤအီၣ်မူကလီၤ.